သီ 2021 မ့ၢ်ဝဲဒၣ် Monday မုၢ်ဆၣ်ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မှ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤအခိၣ်တီမ့ၢ်ဝဲဒၣ်နီၤ တၢ်မၤဃံထီၣ်ဝဲဒၣ်တၢ်ဘံၣ်တၢ်ဘၢနီၤ security လၢ Washington DC နီၤ လၢ Joe Biden တၢ်ကပာ်ထီၣ်ဝဲဒၣ်ကီၢ်ခိၣ်အမူအဂီၢ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်လဲၣ်နီၤ Secret Service ဒီး National Guard သ့ၣ်တဖၣ်နီၤ ခံဖုလၢာ်န့ၣ်နီၤ အဝဲသ့ၣ်တဖၣ်န့ၣ် အၢၣ်လီၤဝဲဒၣ်လၢနီၤ ကမၤအါထီၣ်ဝဲဒၣ်အပှၤနီၤ လၢ Joe Biden inauguration နီၤ တၢ်တီထီၣ်ဝဲဒၣ် president အနံၤအဂီၢ်နီၤ. ဒ်န့ၣ်အသိးနီၤ Washington အ mayor နီၤ ဝ့ၢ်ခိၣ်စ့ၢ်ကီး အဝဲသဆၣ်ထီၣ်ဝဲဒၣ်ပှၤသ့ၣ်တဖၣ်လၢအကအိၣ်လၢဟံၣ်ဒီးကခိးကွၢ်ဝဲဒၣ် တၢ်ပာ်ထီၣ်ဝဲဒၣ်ကီၢ်ခိၣ်အမူလၢဟံၣ်န့ၣ်လီၤနီၤ. ဒီးလၢအပူၤကွံာ်တနွံန့ၣ်နီၤ စးထီၣ်ဝဲဒၣ်လၢကီၢ်ခိၣ် Donald Trump အ supporter သ့ၣ်တဖၣ်နီၤ နုာ်လီၤမၤတၢထီၣ်တၢလီၤတၢ်ဒီးနုာ်လီၤမၤဟးဂီၤဝဲဒၣ် Capitol ဝံၤအလီၢ်ခံန့ၣ်နီၤ အဝဲန့ၣ်လၢ Washington န့ၣ် တၢ်မၤဃံထီၣ်ဝဲဒၣ်နီၤ security နီၤ ဒီးတၢ်ပျံၤတၢ်ဖုးအိၣ်ထီၣ်ဝဲဒၣ်လၢနီၤ တၢ်ကကဲထီၣ်ဝဲဒၣ်နီၤ တၢ်တၢထီၣ်တၢလီၤကကဲထီၣ်ဘၣ်ဖုးလၢ တၢ်ပာ်ထီၣ်ဝဲဒၣ်ကီၢ်ခိၣ်အနံၤန့ၣ်လီၤနီၤ. ဒီးလၢ Monday န့ၣ်နီၤ အဝဲန့ၣ် အဝဲသ့ၣ်တဲဝဲဒၣ်ကစးထီၣ်ဝဲဒၣ် special security operation နီၤ စးထီၣ်ဝဲဒၣ်လၢ January 13 သီ, ဒီးလၢအပူၤကွံာ်န့ၣ် အဝဲသ့ၣ်ပာ်လီၤဝဲဒၣ်လၢနီၤ ကမၤဝဲဒၣ် special security operation မ့ၢ်နီၤ ဒ်သိးကကတဲာ်ကတီၤပာ်ဝဲဒၣ်တၢ်ဘံၣ်တၢ်ဘၢလၢ inauguration အနံၤအဂီၢ်န့ၣ်နီၤ ပာ်လီၤဝဲဒၣ်လၢ January 19 သီ ဘၣ်ဆၣ်ဒီးနီၤ အဝဲသ့ၣ်တဲဒၣ်လၢနီၤ January 19 သီန့ၣ်နီၤ ကစဲၤခံတလၢဘၣ်ဖုးအဃိသတးန့ၣ်နီၤ စးထီၣ်ဝဲဒၣ်လၢတၢ်ကဲထီၣ်ဝဲဒၣ်လၢ US Capitol ဝံၤန့ၣ်နီၤ ဘၣ်ဃးဝဲဒၣ်လၢ security န့ၣ်နီၤ အဝဲသ့ၣ်သုးက့ၤဝဲဒၣ်နံၤသီနီၤ လၢ January 13 သီန့ၣ် ကစးထီၣ်ကတဲာ်ကတီၤဝဲဒၣ်နီၤ security လၢအဝဲန့ၣ် ကီၢ်ခိၣ်ကထီၣ်ဝဲဒၣ်အမူအဂီၢ်နီၤ. ဒီး National Guard စ့ၢ်ကီးနီၤ လၢတနံၤညါအံၤန့ၣ် အဝဲသ့ၣ်မၤလီၤတံၢ်ဝဲဒၣ်နီၤ ပာ်ဂၢၢ်ပာ်ကျၢၤဝဲဒၣ်လၢနီၤ ကဆှၢလီၤဝဲဒၣ်သုးမုၢ်န့ၣ်နီၤ သုးအဝဲန့ၣ် troop န့ၣ်နီၤ 15000 ညါနီၤ လၢအဝဲန့ၣ် Washington DC လၢ inauguration day အဂီၢ်နီၤ လၢမုၢ်နံၤလၢတၢ်ပာ်ထီၣ်ဝဲဒၣ် ကီၢ်ခိၣ်အဂီၢ်န့ၣ်နီၤ ကဆှၢလီၤဝဲဒၣ်သုးန့ၣ်နီၤ 15000 ဂၤနီၤ. ဒီးတဲဒၣ်န့ၣ်မ့ၢ်ထြီဝဲဒၣ်လၢ 2016 ဖဲလၢကီၢ်ခိၣ် Donald Trump ထီၣ်ဝဲဒၣ်ကီၢ်ခိၣ်န့ၣ် ဒီးအဝဲန့ၣ် Joe Biden ထီၣ်ဝဲဒၣ်ကီၢ်ခိၣ်န့ၣ်နီၤ security န့ၣ်နီၤ တၢ်မၤအါထီၣ်ဝဲဒၣ်အဂၤန့ၣ် 8000 ညါန့ၣ်လီၤ. ဒီးဘၣ်ဃးဝဲဒၣ်လၢနီၤ တၢ်ဘံၣ်တၢ်ဘၢတၢ်ဘၣ်ယိၣ်ဝဲအံၤန့ၣ်နီၤ Joe Biden န့ၣ် အဝဲတဲဝဲဒၣ်နီၤ အဝဲတပျံၤဝဲဒၣ် တၢ်ဘံၣ်တၢ်ဘၢလၢအဝဲအနီၢ်ကစၢ်အဂီၢ်လၢ inauguration day ဘၣ်နီၤ တဲဒၣ် I'm not worried about taking the oath outside နီၤ တဲဝဲဒၣ်ယတပျံၤဝဲဒၣ်လၢယကဘၣ်နီၤ မၤဝဲဒၣ်တၢ်အၢၣ်လီၤအီလီၤလၢတၢ်ပျီပူၤလၢတၢ်ချၢဘၣ်နီၤ. ဒီးအဝဲတဲဒၣ်နီၤ ပှၤလၢအပၣ်ဃုာ်ဝဲဒၣ်နီၤ ဘျးစဲဝဲဒၣ်လၢတၢ်မၤတၢထီၣ်တၢလီၤတၢ်ဒီး တၢ်နုာ်လီၤမၤန့ၢ်ဆူၣ်ဝဲဒၣ်နီၤ ပှၤကမျၢၢ်တၢ်သူၣ်ထီၣ်နီၤ ပဒိၣ်တၢ်သူၣ်ထီၣ်ဝဲန့ၣ်နီၤ တၢ်ကဘၣ်ဟံးန့ၢ်မူဒါဃံးဃံးဒီး တၢ်ကဘၣ်စံၣ်ညီၣ်အီၤန့ၣ်လီၤ. ဒီးလၢ Monday နီၤ တနံၤညါအံၤန့ၣ် Washington Mayor လၢအမ့ၢ်ဒၣ် Muriel Bowser နီၤ အဝဲသဆၣ်ထီၣ်ဝဲဒၣ်ပှၤသ့ၣ်တဖၣ်လၢနီၤ သုတ အဝဲန့ၣ် ဟဲကွၢ်ဝဲဒၣ်နီၤ ပှၤပာ်ထီၣ်ဝဲဒၣ်ကီၢ်ခိၣ်အမုၢ်နံၤတဂ့ၤနီၤ မ့မ့ၢ်တခီကကွၢ်ဝဲဒၣ်လၢဟံၣ်နီၤ virtual မ့ၢ်နီၤ ခီဖျိလၢတၢ်ဆူးတၢ်ဆါဒီးအဂၤတမံၤန့ၣ်နီၤ ခီဖျိလၢတၢ်ဘံၣ်တၢ်ဘၢနီၤ security နီၤ တၢ်ဘၣ်ယိၣ်သ့ၣ်တဖၣ်အဃိနီၤ ဒီးအဝဲန့ၣ် ဒ်န့ၣ်အသိးနီၤ ဝ့ၢ်ခိၣ်မုၣ်ဝဲအံၤနီၤ အဝဲဆှၢစ့ၢ်ကီးဝဲဒၣ်လံာ်လၢကီၢ်ခိၣ် Donald Trump အအိၣ်နီၤ ဒ်သိးကဘိးဘၣ်ရၤလီၤဝဲဒၣ်နီၤ ကဘိးဘၣ်ရၤလီၤဝဲဒၣ် inauguration day နီၤ တချုးတုၤဒံးဘၣ်န့ၣ် pre-emergency disaster မ့ၢ်နီၤ ကဘိးဘၣ်ရၤလီၤဝဲဒၣ်လၢအကဲဒၣ်ဂ့ၢ်ဂီၢ်အူနီၤ ဒ်သိးအဝဲန့ၣ် တၢ်ကမၤအါထီၣ်ဝဲဒၣ် security သ့ၣ်နီၤ ဒီးပၢၤကီၢ်သ့ၣ်အသုးသ့ၣ်အဒ်န့ၣ်သ့ၣ်တဖၣ်လၢကခိးဝဲဒၣ်တၢ်လၢမုၢ်နံၤဝဲန့ၣ်နီၤ ဒ်န့ၣ်အသိးနီၤ တဲဒၣ်လၢနီၤ ပဒိၣ်တၢ်သူၣ်ထီၣ်မ့ၢ်ဂ့ၤ ကမျၢၢ်တၢ်သူၣ်ထီၣ်သ့ၣ်တဖၣ်မ့ၢ်ဂ့ၤနီၤ တၢ်ကဘၣ် guard နီၤ တၢ်ကဘၣ်ပၢၤဃာ်အီၤခဲလၢာ်မ့ၢ်နီၤ တၢ်ကဘၣ်ခိးဝါဝါနီၤ ဒ်န့ၣ်အသိးနီၤ အဝဲဃ့ထီၣ်စ့ၢ်ကီးဝဲဒၣ် Homeland Security အခိၣ် Chad Wolf နီၤ လၢကမၤသကိးတၢ်နီၤ ဘၣ်ဃးဝဲဒၣ်လၢတၢ်ဘံၣ်တၢ်ဘၢတပၤနီၤ ဒီးဒ်န့ၣ်အသိး အဝဲဃ့ထီၣ်စ့ၢ်ကီးဝဲဒၣ် Congress မ့ၢ်ဂ့ၤ ကီၢ်ဘျီးမ့ၢ်ဂ့ၤ ပဒိၣ်အဒ့တဖၣ်ကဖီၣ်လိာ်သးစု ဒီးကမၤသကိးတၢ်နီၤ ဒ်သိးပၢၤကီၢ်လၢအအိၣ်လၢလီၢ်ကဝီၤသ့ၣ်တဖၣ်နီၤ အဝဲန့ၣ် က focus ဝဲဒၣ်လၢတၢ်ဘံၣ်တၢ်ဘၢလၢလီၢ်ကဝီၤအဂီၢ်နီၤ ဒ်သိးသုတ အဝဲန့ၣ် တၢ် ဝံတၢ်ယိးသုတဃၢတလၢတဂ့ၤ မ့တမ့ၢ်န့ၣ်နီၤ တၢ်ပျံၤတၢ်ဖုးသုတအိၣ်အါထီၣ်မ့ၢ်ဂ့ၤနီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် ကီၢ်ခိၣ်တချုးထီၣ်ဒံးဆူညါတဂၤဘၣ်န့ၣ်နီၤ ခီဖျိလၢတနံၣ်ညါအံၤန့ၣ် တၢ်လီၤဆီနီၤ တၢ်ကဲထီၣ်သးသ့ၣ်တဖၣ် တၢ်စုဆူၣ်ခီၣ်တကး တၢ်တၢထီၣ်တၢလီၤကဲထီၣ်သးနီၤ လၢ Capitol US Capitol ဝံၤလီၢ်ခံန့ၣ် တၢ်ပျံၤတၢ်ဖုးသ့ၣ်တဖၣ်အိၣ်ထီၣ် လၢတၢ်န့ၣ်အဃိဝ့ၢ်ခိၣ်ဝ့ၢ်နၢ် ဒီးခိၣ်နၢ်သ့ၣ်တဖၣ်အိၣ်ဒီးတၢ်ဘၣ်ယိၣ်လၢတၢ်ဘံၣ်တၢ်ဘၢအဂီၢ်နီၤ လီၤဆီဒၣ်တၢ်မုၢ်နံၤလၢ inauguration တၢ်တီၣ်ထီၣ်ဝဲဒၣ်ကီၢ်ခိၣ်အမူတနံၤန့ၣ်အဂီၢ်နီၤ. အဃိသတးန့ၣ် အဝဲသ့ၣ်ဃုဝဲဒၣ်တၢ်မၤစၢၤလၢကျဲအဘိဘိပပာ် ဒီးမၤအါထီၣ်ဝဲဒၣ်သုးနီၣ်ဂံၢ်မ့ၢ်ဂ့ၤ ပၢၤကီၢ်နီၣ်ဂံၢ်မ့ၢ်ဂ့ၤ ဒီး security နီၤ တၢ်လိၣ်တၢ်လဲသ့ၣ်တဖၣ်န့ၣ်လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်နီၤ. တဘၣ်သးပ့ၤနီၣ် subscribe လၢ video ဖီလာ်တဂ့ၤနီၤ. သုမ့မ့ၢ်ပှၤကွၢ် channel လၢအဆိကတၢၢ် ဟ့ၣ်ယၤ thumbs up ဒီးကွဲးလီၤဝဲဒၣ် comment တဖၣ်န့ၣ်တက့ၢ်. တၢ်ဘျုး.